မဆါအံၤ ဒံၣ်စ့ဘၢၣ်လါထီၣ် 2 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကီၢ်ကရ့ၣ် အဝ့ၢ်ကိးညါပူၤဒီး တၢ်ဘဲအသဝီအကိးညါပူၤ သုးမီၤစိရိၤအပှၤသုးဖိသ့ၣ်တဖၣ် မုၢ်နၤအီၤ မုၢ်ဆါအီၤ ဟဲတ့ၢ်လီၤမ့ၣ်ပိၢ်လၢကဘီယူၤအိၣ်အဃိ ဒံၣ်စ့ဘၢၣ်လါထီၣ် 1 သီဒီးတုၤလၢ 2 သီဂီၤခီအတီၢ်ပူၤ တၢ်ဘၣ်ဒိဘၣ်ထံးအသံအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ တၢ်ဘဲအသဝီတခီပၤ လီၢ်ကဝီၤဝၤအိၣ်တၢ်ဖိသံကွံာ်တဂၤဒီး ဘၣ်ဒိဘၣ်ထံးအိၣ်သၢဂၤန့ၣ်လီၤ. ဝ့ၢ်ကိးညါပူၤ ဒီးအၣ်ရှကျဲမုၢ်ခိၣ်အကပၤ ပှၤနီသိလ့ၣ်သ့ၣ်တဖၣ် ပာ်ထၢဃုာ် သံကွံာ်ခဲလၢာ်ခဲဆ့အိၣ်ဃုဂၤဒီး ဘၣ်ဒိဘၣ်ထံး 11 ဂၤအိၣ်န့ၣ်လီၤ. လၢမဆါ ဒံၣ်စ့ဘၢၣ်လါထီၣ် 2 သီဂီၤခီအဆၢကတီၢ် ယွၤသ့ၣ်ကိအသဝီ တမိုင်ကုန်းတခီပၤဒီး သဘ့ၣ်ကုန်း အ့ဒီး ဟံၣ်သ့ၣ်တဖၣ်န့ၣ် ပှၤအိၣ်တၢ်ဖိသ့ၣ်တဖၣ်ဘၣ်ဒိအိၣ်ဒီး အဝဲသ့ၣ်တၢ်မၤစၢၤလၢကသံၣ်ကသီတအိၣ်ဘၣ်အဃိ သံကွံာ်တနီၤအိၣ်ပသ့ၣ်ညါဘၣ်န့ၣ်လီၤ. ဒံၣ်စ့ဘၢၣ်လါထီၣ် 1 သီအနံၤ ကီၢ်ကရ့ၣ်အဝ့ၢ်ဖီခိၣ်တၢ်ဒုးအဆၢကတီၢ် ကညီဒီကလုာ်တၢ်ပူၤဖျဲးအသုးမုၢ်ဒိၣ် KNLA ပာ်ဖှိၣ်အပှၤသုးဖိတခီပၤ လီၤတၢ်ဒုးဒီးဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤအပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်ဒီး လီၢ်ကဝီၤကရှဲပျီကွံာ်ဝဲအဂီၢ်ဒီး ခံခီယာ်ဘးန့ၣ် တၢ်ဒုးကဆူၣ်ထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတလၢကီၢ်စဲၣ် မီၣ်လမၠဲၣ်အဝ့ၢ်ဖီခိၣ် အရှေ့တောင်တိုင်း သုးမီၤစိရိၤအသုးတၢ်လီၢ်ကဝီၤအကိးညါပူၤ ဒံၣ်စ့ဘၢၣ်လါထီၣ် 1 သီ မုၢ်နၤခီ 9 နၣ်ရံၣ် 29 မံးနံးအဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone အအိၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် ပၣ်တီအဝ့ၢ် လၢမဆါ ဒံၣ်စ့ဘၢၣ်လါထီၣ် 2 သီ ဂီၤခီအဆၢကတီၢ် သုးမီၤစိရိၤပှၤသုးဖိဖီၣ်တဃာ်ဝဲ လီၢ်ကဝီၤဝၤအိၣ်တၢ်ဖိသ့ၣ်တဖၣ်န့ၣ် AA အသုးမုၢ်အပှၤသုးဖိသ့ၣ်တဖၣ် မၤစၢၤဝဲထုးထီၣ်ဝဲန့ၣ် 13 ဂၤအိၣ်ပသ့ၣ်ညါဘၣ်န့ၣ်လီၤ. အသး 7 နံၣ် ဒီးအသး 2 နံၣ်ဖိသၣ်ပာ်ထၢဃုာ် 11 ဂၤဒီး အအိၣ်ဒီးဃုဂၤန့ၣ် အပိာ်မုၣ်သ့ၣ်တဖၣ်ဒီးအသး 65 နံၣ် သးပှၢ်သ့ၣ်တဖၣ်ပာ်ထၢဃုာ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိဖီၣ်တဃာ်ဝဲဒၣ် ပၣ်တီအဝ့ၢ်ဝၤအိၣ်တၢ်ဖိန့ၣ် AA အပှၤသုးဖိသ့ၣ်တဖၣ်မၤစၢၤဝဲဒီး ထုးထီၣ်ဝဲန့ၣ်လံအဂၤ 300 လၢအဘျဲၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. တၢတဝီန့ၣ် ထုးထီၣ်ဝဲန့ၣ် 120 ဂၤဒီး ခံဝီတဝီန့ၣ် ထုးထီၣ်ဝဲန့ၣ် 104 ဂၤ, သၢဝီတဝီန့ၣ် ထုးထီၣ်ဝဲန့ၣ် 59 ဂၤ, လွံၢ်ဝီတဝီန့ၣ် ထုးထီၣ်ဝဲန့ၣ် အဂၤ 10 ဒီး အခဲအံၤယဲၢ်ဝီတဝီ ထုးထီၣ်မၤစၢၤဝဲန့ၣ် 13 ဂၤ, ခဲလၢာ်ခဲဆ့ ထုးထီၣ်မၤစၢၤဝဲန့ၣ်လံ အဂၤ 306 ဂၤအိၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကၤတခီပၤ နးခၣ်အဝ့ၢ် သုးမီၤစိရိၤအပှၤသုးဖိသ့ၣ်တဖၣ်လၢ ဒံၣ်စ့ဘၢၣ်လါထီၣ် 1 သီ မုၢ်နၤခီ 9 နၣ်ရံၣ် မံးနံး 30 ဆၢကတီၢ် ဟဲတ့ၢ်လီၤမ့ၣ်ပိၢ်လၢကဘီယူၤလီၤတဲာ်လၢ ဟိၣ်ကၣ်ကဝီၤ နီၣ်စၣ် ကဝီၤအကိးညါပူၤ လီၤတဲာ်ပိၢ်ဖးထီၣ်အဃိ ဝၤအိၣ်တၢ်ဖိသံကွံာ်သၢဂၤ ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. ဘၣ်ဒိဘၣ်ထံးသ့ၣ်တဖၣ်န့ၣ် အဝဲသ့ၣ်လဲၤကူစါအသးလၢတရူးကီၢ် ရှ့ၣ်လွံၣ်အဝ့ၢ်တၢ်ဆါဟံၣ်တခီပၤအိၣ်န့ၣ်လီၤ. ဟံၣ်ခဲလၢာ်ခဲဆ့ဘၣ်ဒိဟးဂီၤကွံာ်အဖျၢၣ် 50 ဒီး သုးမီၤစိရိၤအပှၤသုးဖိ အမ့ၣ်ပိၢ်သၢဖျၢၣ်တပိၢ်ဖးထီၣ်ဘၣ် အိၣ်တီဒ်န့ၣ်ပသ့ၣ်ညါဘၣ်န့ၣ်လီၤ. လၢမဆါအံၤ နးခၣ်အဝ့ၢ်ဖီခိၣ် အကပၤတရူးကီၢ် ကဲးခး တခီပၤ လီၢ်ကဝီၤဝၤအိၣ်တၢ်ဖိသ့ၣ်တဖၣ် ကလဲၤအိၣ်ကဒုန့ၣ် တရူးကီၢ် ဘၣ်မူဘၣ်ဒါသ့ၣ်တဖၣ် ဟးလူၤတဲဝဲဒီး တၢ်လီၢ်ကဝီၤန့ၣ် တယံာ်တမီၢ်ဘၣ် တၢ်ဒုးကဆူၣ်ထီၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် မတူပံ မြို့မပလဲတၢ်လီၢ်ကဝီၤ ပလဲသုးခိၣ်ယီၤတဂၤန့ၣ် လၢနိၣ်ဝ့ဘၢၣ်လါထီၣ်အသီ 30 အနံၤ ဟဲစိာ်ဝဲ G3 အကျိတခိၣ် ကျိချံဒၢခံခါ ကျိချံအဖျၢၣ် 104 ဖျၢၣ် ဒီးအဟံၣ်ဖိဃီဖိသ့ၣ်တဖၣ်ဟဲကိးဃုာ်ဝဲဒီး ဟဲဝဲနုာ်တၢ်ကပီၤလၢ Chinland PDF မတူပံအပှၤသုးဖိအိၣ်ဒီး Chinland မတူပံအပှၤသုးဖိ အတၢ်မၤစၢၤအီၤ စ့အကလီၢ် 50 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် မတူပံ မင်းတပ် ကျဲမုၢ်ခိၣ်ဖီခိၣ် သုးမီၤစိရိၤအသုးတၢ်လီၢ်ကဝီၤလၢ ကၣ်က့ကိသုးတၢ်လီၢ်ကဝီၤန့ၣ် ဒံၣ်စ့ဘၢၣ်လါထီၣ် 1 သီ ဂီၤခီ 9 နၣ်ရံၣ်ဆၢကတီၢ် Chinland PDF မတူပံအပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ အသုးခိၣ်တဂၤဒီးပှၤသုးဖိ သံကွံာ်ခဲလၢာ်ခဲဆ့အိၣ်နွံဂၤန့ၣ်လီၤ. မၤန့ၢ်ဝဲလၢသုးမီၤစိရိၤပှၤသုးဖိ MA3 အကျိခံခိၣ် MA5 pistol အကျိတခိၣ်ဒီး Chinland PDF မတူပံပှၤသုးဖိတခီပၤ တၢ်ဘၣ်ဒိဘၣ်ထံးတအိၣ် ဂုၤကွံာ်အသးန့ၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ကယၤကီၢ်စဲၣ် လွိုင်ကော်အဝ့ၢ်ဖီခိၣ် သုးမီၤစိရိၤအသုးတၢ်လီၢ်ကဝီၤလၢ ခလရ 54 သုးရ့ၣ် အကိးညါအပူၤ တဲတော်သးဟ့ၣ်တၢ်ကစီၣ်အဃိ December လါထီၣ် 1 သီ မုၢ်ဃ့ၢ်လီၤ 1 နၣ်ရံၣ် 15 မံးနံးဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိပာ်ဝဲတၢ်စုတၢ်ကဝဲၤတၢ်လီၢ်ကဝီၤ ဘၣ်ဒိဟးဂီၤကွံာ် မ့ၣ်အူအီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ local PDF ပှၤသုးဖိ Falcon Wing အပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသးဒုးဝဲန့ၣ်လီၤ. လွဲၢ်ကီၢ်အဝ့ၢ်ဖီခိၣ် သုးမီၤစိရိၤအပှၤသုးဖိအိၣ်တၢ်လီၢ်ကဝီၤသ့ၣ်တဖၣ်န့ၣ် အဝဲသ့ၣ်တ့ၢ်လီၤဝဲမ့ၣ်ပိၢ်လၢ drone ဒုးဝဲအိၣ်န့ၣ်လီၤ. 1111 operation တၢ်ဒုးပှဲၤနီၣ် 21 သီအနံၤန့ၣ် လွဲၢ်ကီၢ်အဝ့ၢ်ဖီခိၣ်ဒီတဝၢ်န့ၣ် ကယၤအသုးမုၢ်သ့ၣ်တဖၣ် ပၢဝဲန့ၣ်လံဒီး သုးမီၤစိရိၤအသုး ခလရ 54 သုးရ့ၣ် တၢ်လီၢ်ကဝီၤန့ၣ်အိၣ်ဖဲလွဲၢ်ကီၢ်အဝ့ၢ် မါလီ လ့ၣ်မဲအူတိၢ် စူထွဲတခီပၤဒီး လွဲၢ်ကီၢ်လီၢ်ကဝီၤသုး တၢ်လီၢ်ကဝီၤအကပၤ သုးရ့ၣ်တၢ်လီၢ်ကဝီၤတတီၤဒီး အဝဲသ့ၣ်ဟဲပာ်လီၤဝဲဒၣ်အပှၤသုးဖိတၢ်စုတၢ်ကဝဲၤလၢကဘီယူၤတၢ်လီၢ်ကဝီၤတတီၤပသ့ၣ်ညါဘၣ်န့ၣ်လီၤ. လွဲၢ်ကီၢ်အဝ့ၢ်ကိးညါပူၤ သုးမီၤစိရိၤအသုး ဒကစ ခီၣ်ချ့အသုးရ့ၣ် ခလရ 261 ခလရ 250 ခလရ 54 ကျိဖးဒိၣ်သုးရ့ၣ်တၢ်လီၢ်ကဝီၤ 362 သုးတၢ်ဆါဟံၣ်နီၣ်ဂံၢ်နွံဒီး ဆှၢတၢ်အီၣ်တၢ်အီတၢ်စုတၢ်ကဝဲၤ သုးကျိၤ 722 အပှၤသုးဖိအသုးတၢ်လီၢ်ကဝီၤသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢပကိကီၢ်ဒိၣ် KNU သုးက့ခံပၢလီၢ်ကဝီၤ တီအူကီၢ်ဆၣ် တီအူ သုးကဘီယူၤတၢ်လီၢ်ကဝီၤအကိးညါပူၤ December လါထီၣ် 1 သီ ဂီၤခီ 11 နၣ်ရံၣ်ဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone ဒီး ကဘီယူၤ ပှၤပာ်ကဘီယူၤတၢ်လီၢ်ကဝီၤအမဲာ်ညါ လီၤတဲာ်ပိၢ်ဖးထီၣ်အဃိ သုးမီၤစိရိၤအပှၤသုးဖိလၢခီၣ်တၢ်သ့ၣ်တဖၣ်ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ကညီကီၢ်စဲၣ် သုးက့ခံ သးနါမဲလးက အရ့ဒိၣ်အပှၤသုးဖိ KNLA သးနါမဲလးကအရ့ဒိၣ် တၢ်သးလီသုးကျိၤအပှၤသုးဖိ ရှဲထူဝီပာ်ဖှိၣ် drone အပှၤသုးဖိသ့ၣ်တဖၣ်ဒုးဝဲအိၣ်န့ၣ်လီၤ. သုးမီၤစိရိၤအပှၤသုးဖိ တီအူသုးတၢ်လီၢ်ကဝီၤန့ၣ် မၤတဃာ်ဝဲဒၣ် jammer အကထၢကထၢဘၣ်ဆၣ်သနာ်က့ KNLA ပာ်ဖှိၣ်အပှၤသုးဖိ အ drone သ့ၣ်တဖၣ်န့ၣ် ခီဖျိကွံာ်ဝဲန့ၣ်ခဲလၢာ်ဒီးတ့ၢ်လီၤဝဲမ့ၣ်ပိၢ်န့ၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢဝ့ၢ်တကူၣ်အဝ့ၢ် ယၤက့ကီၢ်ဆၣ် ယၤက့မြို့မပလ့တၢ်လီၢ်ကဝီၤန့ၣ် December လါထီၣ် 1 သီ မုၢ်နၤခီ 7 နၣ်ရံၣ် မံးနံး 30 ဆၢကတီၢ် မုၢ်လီၤနိၣ်ကီၢ်ရ့ၣ် ပကဖ အပှၤသုးဖိ ရန်ကုန် Army 1A အပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသး ဒုးဝဲလၢအဝ့ၢ်ထ့မ့ၣ်ပိၢ်အတဟီၣ်ဆူၣ်ခံဖျၢၣ်အိၣ်ဒီး သုးမီၤစိရိၤအပလဲသံကွံာ်သၢဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. ကီၢ်ပယီၤဒီတဘ့ၣ်လၢ December လါထီၣ် 1 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ်အဂၤ 40 ဘၣ်တၢ်ဖီၣ်န့ၢ်အီၤအကဲအိၣ်လွံၢ်ဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.